တၢ်ဂ့ၢ်ခိၣ်တီန့ၣ် တဲဝဲဒၣ် တၢ်ဂ့ၢ်ခိၣ်တီန့ၣ် ယအဲၣ်ဒိးတဲလၢအဝဲဒၣ်ဘၣ်တၢ် တၢ်ဂ့ၢ်ခိၣ်တီန့ၣ် အဝဲဒၣ်ဘၣ်တၢ်တီလၢတၢ် ဒိးသုဘျါက့ၤလၢအဝဲဒၣ်ဘၣ်တၢ်တီအပူၤလီၢ်အဃိလီၤ. 1 ပ့းတရူး ဆၢဒိၣ် 2 ဆၢဖိ 24 န့ၣ် တဲဝဲဒ်အံၤ, အဝဲဒၣ်အကစၢ်ဒၣ်ဝဲဒိးပတၢ်ဒဲးဘးလၢသ့ၣ်အလိၤ, အဝဲဒၣ်ကစၢ်ဒၣ်ဝဲဒိးတၢ်ဒဲးဘးလၢသ့ၣ်အလိၤ လၢအနီၢ်ခိဒၣ်ဝဲအပူၤ, ဒ်သိးပကသံကွံာ်လၢတၢ်ဒဲးဘး, အဝဲအံၤ ကစၢ်ယ့ၣ်ၡူးခရံာ်သံလၢသ့ၣ်အလိၤန့ၣ် ဒ်သိးပကသံကွံာ်လၢတၢ်ဒဲးဘး, ဒီးပကမူထီၣ်လၢတၢ်တီတၢ်လိၤလီၤ. အဃိန့ၣ် ကစၢ်ယ့ၣ်ၡူးခရံာ်အသံလၢသ့ၣ်ဖျၢၣ်ထူၣ်စုညါ ထီၣ်လၢသ့ၣ်ထူၣ်စုညါအလိၤန့ၣ်, အဝဲထီၣ်လၢသ့ၣ်အလိၤန့ၣ် အခီပညီလဲၣ် လၢပကသံကွံာ်လၢတၢ်ဒဲးဘးကိးမုၢ်နံၤဒဲး, ပကသံကွံာ်လၢတၢ်ဒဲးဘးလီၤ. ကစၢ်ယ့ၣ်ၡူးခရံာ်ထီၣ်လၢသ့ၣ်အလိၤန့ၣ် လၢပဝဲဒၣ်သ့ၣ်တဖၣ်ပကသံကွံာ်လၢတၢ်ဒဲးဘး, အၤမ့ၣ်. အဝဲန့ၣ်အခီပညီ ပကသံကွံာ်လၢတၢ်ဒဲးဘး တၢ်လၢပစူၢ်က့ၤနာ်က့ၤကစၢ်ယွၤဝံၤလီၤန့ၣ်, ပနာ်ဝဲဒၣ် ကစၢ်ယ့ၣ်ၡူးခရံာ်မၤတၢ်လၢထူၣ်စုညါအလိၤ, ဒီး ပနာ်ဝဲဒၣ်လၢပဒိးန့ၢ်တၢ်အုၣ်က့ၤခီၣ်က့ၤလၢအဝဲပှ့ၤက့ၤပှၤ, ဒီးပှ့ၤက့ၤပှၤလၢအဝဲမၤတၢ်လၢထူၣ်စုညါအလိၤန့ၣ် အဝဲထီၣ်လၢသ့ၣ်အလိၤန့ၣ် လၢအနီၢ်ခိဒၣ်ဝဲအပူၤ ဒ်သိးပကသံဒၣ်ဝဲလၢ ပကသံကွံာ်လၢတၢ်ဒဲးဘးဒၣ်ဝဲ, ပကဘၣ်နၢ်ပၢၢ်ပကဲထီၣ်ပှၤစူၢ်က့ၤနာ်က့ၤ ပကဘၣ်သံကွံာ်လၢတၢ်ဒဲးဘးကိးမုၢ်နံၤလီၤ. ဟါလ့လူယၤ. ပမ့ၢ်နာ်ဒီးပဘၣ်သံကွံာ်လၢတၢ်ဖံးတၢ်ညၣ်အပူၤ, ဒီးပကဘၣ်မူထီၣ်လၢတၢ်တီတၢ်လိၤ ကစၢ်ယ့ၣ်ၡူးခရံာ် မ့ၢ်သံကွံာ်လၢတၢ်ဒဲးဘးဒီး ပကဲထီၣ်ပှၤစူၢ်က့ၤနာ်က့ၤတၢ်ဖိ, ပမ့ၢ်သံကွံာ်လၢတၢ်ဒဲးဘး, ပမ့ၢ်တမၤလၢတၢ်ဒဲးဘးဘၣ်, ပမ့ၢ်မူထီၣ်ကွံာ်လၢတၢ်တီတၢ်လိၤန့ၣ် တဲဝဲ ဒီးသုဘျါက့ၤ, ပမ့ၢ်မူထီၣ်ကွံာ်လၢ တၢ်မ့ၢ်တၢ်တီန့ၣ် တဲဝဲ ဒီးသုကဘျါက့ၤလၢသုဘၣ်တၢ်တီအဃိန့ၣ်လီၤ. ဒီးသုကဘျါက့ၤလၢအဝဲဘၣ်တၢ်တီအဃိလီၤ. အဃိန့ၣ် ဘၣ်မနုၤအဃိ ပဘၣ်ဆူးဘၣ်ဆါလဲၣ်. ဘၣ်မနုၤအဃိဘၣ်ဆူးဘၣ်ဆါလဲၣ်. ပနာ်ကစၢ်ယ့ၣ်ၡူးခရံာ်အပူၤဝံၤ ပတပျးကစၢ်ယ့ၣ်ၡူးခရံာ်, ပတဒိကနၣ်ကစၢ်ယ့ၣ်ၡူးခရံာ်အကလုၢ်, ပအိၣ်မူဒံးပသး, ပအိၣ်မူလၢဟီၣ်ခိၣ် တၢ်အိၣ်မူတနံၤဘၣ်တနံၤအဃိန့ၣ်, အတဲဝဲပနာ်အီၤလံန့ၣ် ပကဘၣ်သံကွံာ်လၢတၢ်ဒဲးဘးမး, ပကဘၣ်သံကွံာ်လၢတၢ်ဒဲးဘး, ပကဘၣ်အိၣ်မူလၢထူကျဲယွၤကျဲ, ပကဘၣ်လဲၤတၢ်လၢထူကျဲယွၤကျဲ, ပကဘၣ်သံကွံာ်လၢတၢ်ဒဲးဘး, သံတန့ၢ်ဘၣ်န့ၣ် ကိးကစၢ်ယ့ၣ်ၡူးခရံာ်, သံတန့ၢ်ဘၣ်န့ၣ် ယနာ်တၢ်လီၤ, ယကသံလံဒီး, နီၣ်ထီၣ်တဘျီဃီ နမ့ၢ်မၤတၢ်ဒဲးဘးန့ၣ် နီၣ်ထီၣ်တဘျီဃီယသံလံ, နီၣ်ထီၣ်သ့ၣ်နီၣ် ကစၢ်ယ့ၣ်ၡူးခရံာ် လၢထူၣ်စုညါအလိၤ အဝဲထီၣ်လၢထူၣ်စုညါအလိၤန့ၣ် ပဘၣ်သံကွံာ်လၢတၢ်ဒဲးဘး, နီၣ်ထီၣ်တၢ်ကတိၤဖျါ, ယသံဃုာ်ဒီးခရံာ်လၢထူၣ်စုညါအလိၤလံ အဃိန့ၣ်, ဒီးပကမူထီၣ်လၢတၢ်တီတၢ်လိၤလီၤ, မူထီၣ်က့ၤလၢတၢ်တီတၢ်လိၤ, မ့ၢ်သးက့ၣ်ဘၣ်ညီန့ၣ် သံက့ၤလၢတၢ်ဒဲးဘး, မ့ၢ်သးက့ၣ်တၢ်ဝဲန့ၣ် တၢ်ဝံတၢ်နါတၢ်ပနီၣ်, ယတၢ်အိၣ်မူန့ၣ် တဘၣ်ဃးဒီးတၢ်ဒဲးဘးအကုၢ်ဘၣ်, ယကဲဖိခွါအဃိန့ၣ်, နမ့ၢ်မူထီၣ်လၢတၢ်တီတၢ်လိၤဝဲန့ၣ် ကိးမုၢ်နံၤဒဲးန့ၣ်, ဒီးသုဘျါက့ၤ သုကဘျါက့ၤဝဲလၢအဘၣ်တၢ်တီလီၤ အဝဲန့ၣ်လီၤ. နမ့ၢ်မူထီၣ် နမ့ၢ်သံကွံာ်လၢတၢ်ဒဲးဘး နမ့ၢ်မူထီၣ်ကွံာ်လၢကစၢ်ယ့ၣ်ၡူးခရံာ်အဂီၢ်ခဲလၢာ်ဒီး တၢ်လၢကစၢ်ယ့ၣ်ၡူးခရံာ်မၤဝဲန့ၣ် တဲဝဲဒီးသုကဘျါက့ၤလၢအဝဲဘၣ်တၢ်တီအပူၤလီၢ်အဃိလီၤ. အၤမ့ၣ်. သုကဘျါက့ၤလီၤ. ကစၢ်ယွၤကမၤဘျါက့ၤနၤလီၤ. အၤမ့ၣ်. အဝဲန့ၣ် နဘၣ်နာ်အီၤ, နဘၣ်နာ်ကလုၢ်ဝဲန့ၣ် ခီဖျိလၢပတသံဘၣ်, ကိးမုၢ်နံၤန့ၣ် ပတသံလၢတၢ်ဖံးတၢ်ညၣ်အဃိဘၣ်. ပနာ်ကစၢ်ယ့ၣ်ၡူးခရံာ်အနံၣ်အလါဒီးဒူၣ် ပတမူထီၣ်လၢ ပတသံကွံာ်လၢတၢ်ဒဲးဘးဘၣ်အဃိန့ၣ် ပတမူထီၣ်လၢတၢ်တီတၢ်လိၤ ပက့ၤလဲၤလၢ အဝဲ ပှၤအံၤတဃၣ်ဖိက့ၢ်ဂီၤလီၤ. အဃိန့ၣ် ကစၢ်ယွၤတဘၣ်သးဘၣ် ဒီပုၢ်ဝဲၢ် ယအဲၣ်ဒိးဒုးသ့ၣ်နီၣ်နၤလၢတနံၤညါ နမ့ၢ်သံကွံာ်လၢကစၢ်ယွၤအကလုၢ်ကထါဝဲ မ့ၢ်သံကွံာ်လၢတၢ်ဒဲးဘးဒီး နမ့ၢ်မူထီၣ်လၢတၢ်တီတၢ်လိၤန့ၣ် ကစၢ်ယ့ၣ်ၡူးခရံာ်ဘၣ်တၢ်တီၢ်န့ၣ် ဒီးသုဘျါက့ၤလၢအဝဲဒၣ်ဘၣ်တၢ်တီၢ်ပူၤလီၤ. အဝဲနကဘျါက့ၤလၢအဝဲဘၣ်တၢ်တီၢ်ပူၤလီၤ. အဝဲန့ၣ်အဟ့ၣ်နၤတၢ်စံးဆၢလီၤ. မ်ကစၢ်ယွၤကဆိၣ်ဂ့ၤ အကလုၢ်ကထါတက့ၢ်. အၤမ့ၣ်.